ကတ့အီၤခီနီတစဲးညါ ငါစ့ဖိတဘိလီၤဝဲ တဘိလီၤဝဲအံၤန့ၣ် တနံၤညါအံၤဒီး အဝဲ တကွံဒုးတစဲး မ့ၢ်ယိၤနၢ်ပှၤ သွဲးလီၤတအ့နီၤ, လၢမုၢ်တဝါဒံးဘၣ်မူလံနီၤ, မူလံ, မူတၢ်မ့ၢ်စဲးအိၣ်ဒံးဘၣ် တၢ်မ့ၢ်စဲး တၢ်အဲၣ်အိၣ်ဒံး, တၢ်အဲၣ်ဖိ စၢၤတၢ်အဲၣ်ဖိ ထံၣ်ဒီးယိၤနၢ်ပှၤတနံၤကမူလၢနတၢ်တပာ်ကွၢ်နၤယမဲာ်လၢယၤ အဝဲနဘၣ်ချီဒီးပဲဘီတစဲးဖိအံၤနီၤ, ထံဆၢဒိၣ်တစဲးမး, ပိာ်တရီဒုးယဲၢ်ဘၣ်ဒီးနံၤတစဲးဒီး တမူကီးတဘျီညါ, ပှၤဖီခီနီထံတဂၤတမံၤနီၤ, ယဲယပၢလီၤမိၢ်ဂံၢ်သံသိတစဲး, အဂီၤတစဲး အလါတစဲးဒီး အဝဲ ပိာ်တရီဒုးတစဲးဒီး ပၢလီၤဒီးမိၢ်ဂံၢ်ဖိသၣ်တစဲးနီၤ, တခါလၢမၤဟဲမၤနၢမူထီၣ်မးနီၤ, တိၢ်မူနၤလၢယဲဖဲလီၤ မၢပှၤမၢဖိနီၤ, ပှၤမၢဖိဒီးဂၤ, မၤမူနၤ မၤမူနၤပှၤ, လၢ မၤဘိဘိလၢ ဖီကမုာ်ကၠိဖိမးနီၤ, အဲၣ်လဲၤကိးနၤဝဲဒၣ်, ကဲပသဲဂီၤ ပသဲဝါ, ပယီၤအယီၢ်တ့ၢ်မိၢ်, တအ့, မိၢ်ဂံၢ်သၣ်ခံကလုာ်, အဂီၤတစဲး, အလါတစဲးနီၤ, ပိာ်တရီဒုး, ဒီးမိၢ်ဂံၢ်ဖိသၣ်, အဝဲ မိၢ်ဂံၢ်ဖိသၣ်လီၤကီး ငယိာ်ကီမးနီၤ, တိၢ်ယီၤဃုာ်ဖဲနီၤ, ကဲပကတိၤဒီး မ့ၢ်ပဲစဲးနီၤ, ပှၤဖီခီနီထံဒီးမ့ၢ်ပဲသုအီၣ်ဘူးလူဘျီယၤတကိး သုမ့ၢ်တနာ်သုစါဘၣ်ဝဲခံဒံး, ပှၤကတဲလၢတညါဒ်ပအဲၣ်လီၤဝံၤနီၤ, ပကကၠီၣ်လီၤနဝဲနီၤ, ပြးလီၤ, အဝဲအံၤနီၤ, ကဝဲ, အီၣ်မဲာ်မဲာ် မၤဝဲလၢသ့ၣ်ခီၣ်ထံးဝၣ်ခီၣ်ထံးဖီဒီး လီၤဆီပှၤစံၣ်ယီၤနီၤ, မုၢ်ဟါအ့ၣ်သ့နီၤ, ကနၤလီၤလၢမုၢ်တကိး, ပြးလီၤဝဲဒီး ကဲဝဲဒၣ်, ညၣ်ငစ့, ညၣ်ငစ့ဒီးဝဲ, ကဲခီနီထံအံၤဒိၣ်ကဲ, ကဲ ညၣ်ဝဲလဲၣ်, အီၣ်မဲာ်မဲာ်လီၤတမုၢ်တကိး, အဝဲပၢလီၤပဲဘီတစဲးနီၤ, ပဲဘီတစဲးဒီးကပာ်ဒ်ကဒီးမ့ၢ်ပဲန့ၣ်မးနီၤ, အဃိသတးန့ၣ်နီၤ, အီၣ်မဲာ်မဲာ် ကဲ ခီနီထံလီၤမုၢ်ကနီၤ, အခီညၣ်ထံမုၢ်က, ထဲန့ၣ်လီၤ အဝဲမၤနၢမူလီၤကဲလီၤမး, ပြးပြး နမူလီၤနီၤ, အဝဲမ့ၢ်ပဲတစဲးနီၤ တမူတကိးနီၤ, ကနၣ်တမူတကိး ခုခီလီၤနီၤ, ကွၢ်ဒံး, ပကလူလီၤ အဝဲပၢလီၤအံသၣ်ဆိကမိၣ်လံနီၤ, ပၢလီၤရိဒံကမိၣ်လံ, ကွၢ်ပၢလီၤလံ, ရိဒံကမိၣ်န့ၣ် အဝဲမၤဃၢထီၣ်ဝဲအယၤသးတစဲးနီၤ, လူလီၤစီၤထံ တနီၤတဲာ်ပူၤပူၤ မၤလီၤ, အတနီၤတဲာ်ဒံး, အဝဲစီၤထံဒီးမၤကဒုထီၣ်ဝဲအယၤတစဲးဖိမးနီၤ, တနီၤအီၣ်ခီနီထံစဲးလၢအယီၤသူတလၢမး, ယသူတလၢယကွၢ်ယအီၣ်တဝံၤတဒိၣ်, ခါလဲၣ်ထဲဘၣ်လီၤမး, အနမ့ၢ်လၢပအီၣ် ဖိသၣ်မုၣ်အါဟီဒီး ဖိသၣ်မုၣ်တအီၣ်လၢပမၤအါထီၣ်ဝဲ မိၢ်ဂံၢ်သၣ်တစဲး မိၢ်ဂံၢ်သံသိနီၤ, တခါအံၤမၤလီၤမိၢ်ဂံၢ်သၣ်တစဲးဖိနီၤ, တၢ်အီၣ်ဒီးဖိသၣ်မး, နအီၣ်ဝဲဘူး ထံဖိလၢ ဝါ စဲးလံ နကလးလံနီၤ, ဖဲန့ၣ်လီၤဃ့အီၤအဝဲတစဲးဖိ, မ့တမ့ၢ်ဘၣ်အဝဲ ဃ့အီၤမ့ၢ်စဲးခံလီၤ တကဘုးလၢ ကနၤလီၤတကိး, စဲးလီၤဝဲ, တမၤလၢအထံၣ်သူသူဘၣ်နီၤတကိး, တမၤလၢအထံၣ်ဂီၤဘၣ်, မ့ၢ်ပန့ၣ် အယီၤတ့ၢ်မိၢ်မ့ၢ်အါတကဲးလၢအဝဲထံၣ်ဂီၤဒိၣ်ကဲးမးနီၤ, ထဲဘၣ်လီၤ အဝဲထံၣ်ဘီဘီဖိကဲး, နမ့ၢ်လၢပာ်လၢပဲဘီမး, လၢယၤလီၤ, စဲးလီၤ, အီၣ်မဲာ်မဲာ်လီၤ. ပှၤတနီၤကပၢနုာ်ဝဲဒၣ်ဒီးပသဲဂီၤသၣ် ဒီးဆီဒံၣ်ဖိလီၤဖိနီၤ, ပၢနုာ်ဃုာ်အီၤန့ၣ်မးနီၤ, က ကဲ တမူတကိးဝဲဒ် ဘၣ်ဂီၤလီၤလံနီၤ, မူကယစၢ်ဂီၤဒၣ် အယၤသးတစဲးနီၤ, ဒီးလံကစိး ကနၤလံ, လၢမ့ၢ်အိၣ်ခုဒၣ် ဒိၣ်န့ၢ်အပူၤတဖျါတဂၤနီၤ, ပဲာ်ဂ့ၤတၢ်တူၢ်ကဲးဖိ ကနၤ, အဝဲ homemade လီၤမးတကိးနီၤ ကနၤ, မူတကိး တစဲးဖိဒ် ဘၣ်ခီဃံးဒ်တကွံာ်တစဲးဖိဒ်နီၤ, Oh my goodness လီၤဝဲ, ဘၣ်ဘှဲလၢ ဖိသၣ်အီဝံၤမး, ကဲကဲကဲ မုၢ်ပှၤယအဲၣ်လီၤန့ၣ်အဖိလံနီၤ အဝဲနီၤ, ကဲဝဲဒၣ် ခီနီအိၣ်တ့ၢ်ဒီး ယဆိကမိၣ်ယမ့ၢ်လဲၤဟံးအါထီၣ်တစဲးတဂၤ ချီမုာ်လၢၤဘၣ် အိၣ်တ့ၢ် ပူၤပဲာ်ပူၤပဲာ်န့ၣ်ကွၢ်န့ၣ်, အဝဲဒ်ဒီးအထံဒီးအသံးဒ် ကလၢဘျီဒ်န့ၣ်မး တထဲဘျီ position အဝဲဒ်ပှၤလံ, ဝါ ခုတဝံၣ်ဒီးဒိၣ် အပူၤဘၣ်တဖျါန့ၣ် ကနၣ်, ကဲ မုၢ်ဂၤကျိထီၣ်မုာ်မးလံ တဂီၤတဂီၤလၢဒ်ဒီးဖိယၤတမူတကိးတဲနၤ, ကနၣ်ဝဲ, အ့စ့လံ, မၤလီၤန့ၣ် ဆၣ်တံၢ်လၢတဂၤတခွဲးတဂၤတခွဲးန့ၣ်အီၤလီၤ မူတကိး, ပြးလီၤ အသဒါဒၣ် ဒိးပှၤမ့ၢ်လၢအၢဒီး အဝဲအိၣ်ခိးအီၣ်ပာ်ဝံၤလီၤ, စွဲ ခုဒီးဘျုးဘျုးလီၤဝဲ, မၤနဂၤထံမ့ၢ်အါကဲး, နတၢ်မၤတဲဒီး ကနၣ်, ဆၣ်တံၢ်လၢမၤနၢၤကဲလီၤ တဂီၤတဂီၤ, ကနၣ်နီၤ မူတကိးဟဲအီၣ်ခီနီၤန့ၣ်ပှၤ, တၢ်တအိၣ်ဒီးနီတမံၤ ဖိသၣ်မ့ၢ်မၤတ့ဒီးတဘျီမံၤဘျီမံၤအီၣ်ဝံၤလီၤဒီးဖိသၣ်နီၤ, ပြးလီၤ, နဖိဒါသးအီၣ်ယၤ, ပတဲဝဲခီနီတပဲာ်ဒီးထံကဲးတခါဃီလၢနီၤ, ခီလၢဖိသၣ်အဂီၢ်လီၤမးတကိး တမၤလၢဟဲလၢဒၢယဘၣ်, နကဘၣ်ဟဲတကဲးမးခီနီ, ဖိသၣ်မ့ၢ်ဘၣ်ဒုးအီၣ်လိတၢ်ဟဲမး မ့ၢ်ဒုးအီၣ်တၢ်ဟဲဘၣ်လံ, ပှၤစီက့ဖျိးလံ ဟဲဒါဒီးဆ့ၣ်နီၤမုၢ်နီၤ ဟဲဖျိးလံ ဟဲဖျိးလံ, ကိးလီၤကိးလီၤကိးဒီး PTV ဒီး PTV ကံၣ်န့ၣ်နမဲာ်သးန့ၣ်တပျၢ်နီတဘျီဒီး နတၢ်ဂီၤထီၣ်ကလီၤကလီၤ, ကံခါအီၤ ဒူသၣ်ဒီးဖိသၣ်, ကဲ တမူတကိးဝဲနီၤ, Oh my God ပဲကၠီၤဒ်မတၤဒ်တပာ်လၢၤဘၣ်ဝဲန့ၣ်, နဘ့ၣ်ဒ် ထီၣ်သးမတၤဒ် ဆီမဆီဒံးမတၤဒ်ဂၤတပာ်ဘၣ်, ခီနီတပဲာ်ထံတပဲာ် ဝါ, လီၤဒ်နဆ့ကၤနကးပှဲၤသးလၢ မၤလၢတၢ်ကံၣ်ခါဒံး, တၢ်ကံၣ်ဖဲန့ၣ်, အိၣ်လၢတဲဒဲဝဲန့ၣ်, ကၠါဘဲဘဲ, ဝဲ, တံၤတၢ်ဘၣ်ဝံၤကိးဂၤဒဲးလီၤမ့ၢ်ဧါ, ဝံၤလီၤနီၤ, တၢ်တခါညါပာ်ထူဝဲ ပကချီတိၢ်ထီၣ်ကဲနီၤ, ယကွၢ်မ့ၢ်အိၣ်အံၤခါအိၣ်ဒံးအဃိသတး ကချီအဘီၣ်တဘိ, ဘီၣ်ခါပမၤပာ်လၢတၢ်စူၤခါမး, ယက့ၤအီၣ်ဒ်သိးလၢထံသိလီၤအံၤ, ယဒုးအီၣ်မုၢ်ဂၤနီၣ်ဝ့မးတဘိအံၤ, ကနၤလီၤ ဘီၣ်ဝဲ, ပြး နမ့ၢ်တမၤလၢအီၣ်ညၣ်သံး, ဝံၤလီၤ, ဝံၤလၢနအီၣ်ဃိၣ်ထံ, စွဲ, တ့အီၣ်ခီနီၤ, အီၣ်ခွါပူၤလိၤ, မၤလၢလၢခွါပူၤလၢ ပာ်ဒီးမူသးဘ့ၣ်, နတိၤယါ အဝံၤဒ်ဝံၤဒ်မး, အဝဲ natural မး, မူသးဘ့ၣ်ဂၤ မ့ၢ်တဘိလၢနီၣ်လံခိၣ်ဂၤ မ့ၢ်တဲလီၤဒံးဝဲ, တြီလီၤကျိပာ်ဃာ်ဝဲဒၣ် နထံၣ်တၢ်နၢ်ကၠိလၢ အမံၤ မ့ၢ်လဲၤလၢယမါလၢဝဲနၤဒီး, ပှၢ်ဒၣ်, မၤလၢဖိဒါန့ၣ်, ဒီး, ဝံၤမ့ၢ်ဧါ, okay, အဝဲ, ပှၤဒုးအိၣ်ထီၣ် Mexico အကူၣ်တဂၤမး ဆါဘၣ်လၢ supermarket ပူၤန့ၣ်, စၢ်ဝဲအဆိကတၢၢ်န့ၣ်, အဖိသဒါအီၣ်ဒီးအယါသးမး, ဖီၣ်ဝဲဒီး ဘုခ့သးန့ၣ်ဖူဝဲဒီးဘျီကးဝဲန့ၣ်, လၢခံလီၤက့ၤကဲဒီးလၢကူၣ်ပူၤ, ဒီးအစၢ်ဘၣ်ဖိဖိအီၣ်ဆူၣ်စုလံၤခီ, တၢ်အီၣ်ဝဲန့ၣ်မး ကွၢ်လၢဖိသၣ်အီၣ်ဝဲမ့ၢ်ဝံၤယဲမး, ဒ်သိးမၤမးန့ၣ် အဝဲသ့ၣ်အီၣ်ယဲလီၤ, ဘၣ်မနုၤလၢပှၤဒုးအိၣ်ထီၣ်တၢ်ခီၣ်ထံး စၢ်ဝဲလၢပှၤဖိသၣ်အီၣ်, ပှၤသးပှၢ်န့ၣ် အဝဲအီၣ်တဲတၢ်သ့, မ့ၢ်အတၢ်ဆံးဧါဆၢဧါတန့ၣ်မး အဃိသတးန့ၣ် အဝဲတဲတၢ်မ့ၢ်တၢ်တီလီၤမး, အီၣ်မ့ၢ်ဝံၤန့ၣ် အီၣ်ပူၤပူၤလီၤ အီၣ်မ့ၢ်တဝံၤန့ၣ်, အံၣ်အီၣ်အီၣ်လီၤ, တၢ်ခါသ့အီၣ်ဝံၤဧါ ဝဲဒၣ်ဝံၤဧါ, ဝံၤနီၤ, ပၢ်ဒူၣ်မ့ၢ်က့ၤ, သးဆံးန့ၣ်, တနံၤညါပၢ်ကကွဲးဟးလိာ်ကွဲ, လီၤစဲးပၢ်မး ဒီးမ့ၢ်ဒူၣ်ဘၣ်စဲးလီၤန့ၣ်သးတမုာ်လီၤ, အမိၢ်ဘၣ်ဆီၣ်က့ၤလီၤ အမိၢ်ဆီၣ်က့ၤစဲး, မၤဟီၣ်ပုၢ်ဆူၣ်တၢ်ဘၣ် အဃိသတးပှၤဒူၣ်, လီၤဒ်ကမၤဒံး, ခီနီၣ်ထံတခါ, ယမၤပၢလီၤဒီးမ့ၢ်ဘဲမးနီၤ, ယတစၢ်ဘူးနီတဘျီ ယစၢ်ဝဲ, ဆိကတၢၢ်တဘျီမး, အယၤသးဟဲထီၣ်လၢမ့ၢ်, ဘဲဘီန့ၣ်ယမၤစဲးဖိ, ပၢလီၤလၢမ့ၢ်ဘဲစဲး, အဝဲဝံၤသိယတမ့ၢ်အံၤ, တၢ်မၤလၢဖိသၣ်အီၣ်ဂီၢ် မ့ၢ်ပှၤသးပှၢ်အီၣ်ဂီၢ်န့ၣ် မၤဟဲဒိၣ်အစဲးဘၣ်, အခါလၢာ်န့ၣ် ပမၤတၢ်စဲးဖိ. နမၤကဲဒီး, အဝဲ, နဖိဂၤန့ၣ်မုၢ် မုၢ်ကီၢ်တဲသ့, နဝဲ, အမၤယဖိခဲလၢာ်ပီဒံးဘၣ်, ယမါဂၤ ယပီဖိလၢ ယမါခဲလၢာ် ယဖိခဲလၢာ်, တၢ်ကါယမၤမၤသၢဘ့ၣ်ယဲမးနီၤ, အီၤလၢပီၣ်လဲၣ်ကွံဝဲလီၤဒီး, နလၢပှၤကျါန့ၣ်ကဲသရၣ်မုၣ်နီၤ လၢကျါလီၤနီၤ. ကဲ တဘျုးတဘျုးတမူကီး, subscribe ကီး YouTube channel န့ၣ် တၢ်ဂၤတအိၣ်နီတမံၤအိၣ်လီၤ, family ဒီး ခူၣ်သံဃာ်သံဘၣ်ဘၣ်သီဒီးဖိဒီးလံနီၤ, အဒိဒိၣ်တၢ်ကွံလီၤတမူကီးနီၤ, ကဲပကမၤဒီး Merry Christmas to you all နီၤ, Merry Christmas ဝံၤဒီးနီၤ, နနီၤ, ဒဒၣ်နဲၣ်လီၤယၤနကွၢ်, ပူၤသံထီဘီ, ကဲ one, two, three, Merry Christmas to you all ဖျါကွၢ်ဒီးယၤ ဖျါယၤ, ဒဒၣ်မၤကံဒ်လဲၣ် ပျးကံဒ်လဲၣ်, မၤတၢ်ကဒါ လီၤဒံးမၤမူနီၤ မၤမူနီၤ, တၢ ခံ သၢ, Merry Christmas, တဲကွၢ်ဒီး တၢ ခံ သၢ, Merry Christmas to you all. တဘျုးတဘျုး, ပှၤဟံၣ်ဖိဃီဆံးဒီးဝဲ, ကနၤ, ပှၤသဒါနကွၢ်န့ၣ် အကစၢ်ဝံၤဒီးသးတနံၤလၢၤ, ကနၤလၢခီနီဖိသၣ်အီၣ်ဝံၤနီၤ, ဝဲသ့ၣ်တဘီ ဆ့ၣ်နီၤဘၣ်တနံၤလၢၤ, လံၤတဘ့ၣ်ဒီးအဃးတီၢ်နီၤဝဲနီၤ, အဘၣ်ယိၣ်ဒၣ်တၢ်ကလၢာ်တၢ်အိၣ်တ့ၢ်တစဲးဖိန့ၣ်, အီၣ်တဘျဲၣ်နီၤကီးဘၣ်ပှၤ, မၤမၤ အီၣ်မၤ အီၣ်မၤ okay, ပှၤနီၤကီးလၢကီးယၤန့ၣ်ဒံး, ပှၤယဟဲပၢကးတက့ၢ်လၢၤဘၣ် အိၣ်တ့ၢ်, ယကမၤဒံးလၢခံကတၢၢ်တဘီန့ၣ်မး ပှၤတကီး, ဆွဲ, ပှၤတကဲနီၤကီးလၢဖိဒၣ်န့ၣ် ဟဲပၢကး, ယဲန့ၣ်ယကမၤလၢခံကတၢၢ် တမီၢ်, တ့ၢ်လဲၣ်ပှၤ ပှၤပှၤပှၤ, အီၣ်ဝံၤလၢအီၣ်ဃုာ်ထံဘဲထီၣ်ဃာ်လၢပှၤ, ဟဲပကးလၢကိာ်ပူၤတဘျဲၣ်ဒီး